ကဲကဲနီၤ, ကညါဒုး တၢ်ဘှံးအိၣ်သးန့ၣ်မး ယဒါဆၢအီၣ်ဒံးပှၤတိရ့သၣ်နီၤ, ကဲယပကိးလီၤဒံးသုနီၤ ကိးလီၤဒံးသုကွၢ်ကီၢ် ခံဖျၢၣ်နီၤ ခံဖျၢၣ်နီၤ ကွၢ်ကီၢ်နီၤ ကၠိဒ်လဲၤလဲၤလီၤ. တၢ်ဖဲလဲၣ်ဖဲလဲၣ်အံၤ ခံဖျၢၣ်, တၢ်ဖဲလဲၣ်ဖဲလဲၣ်ခံဖျၢၣ်န့ၣ်, ယကအီၣ်တၢ်တၢ်တိ ၤ, တိၤယၤ, တိၤယၤ တၢ်တိၤယၤ တၢ်ဟံးလီၤ တၢ်တိၤအံၤန့ၣ်, အသ့ၣ်န့ၣ် ယကကအီၣ်လၢမုၢ်ထီၣ်, အဝဲတိၤလၢသၢလၢယကီၢ်ခံဖျၢၣ်အံၤ, ခံဖျၢၣ် ခံဖျၢၣ်န့ၣ် ယကအီၣ်ဆိလၢဖျၢၣ်နီၤ ယအီၣ်ဆိဝဲလၢဖျၢၣ်အံၤ, ဖျၢၣ်ပာ်ဖျါန့ၣ်, အန့ၣ်နီၤ, တဲဖံဒါလီၤ, တဲဖံဒါလီၤ, ဖံဒါ နဆၢလီၤဂီၤယဲဒုး, ယဲနမ့ၢ်သးပှၢ်လီၤဒုး, နမ့ၢ်က့ၤယဲ နမ့ၢ်က့ၤလၢယအိၣ်, အနံၣ်ဆံဘျီဒ်န့ၣ် နမ့ၢ်က့ၤလီၤခါန့ၣ်, ဘၣ်လဲၤကွၢ်နၤဒ်သိးမိၢ်လီၤဒ်လီၤသုနီၤ, ခဲခဲန့ၣ်ဖံအီၣ်ပျးနၤလၢ ခဲခဲန့ၣ်ဖံကအီၣ်ပျးနၤမး, ကဆၢဒီးယၤန့ၣ် ကွၢ်စၢၤဝဲအဘဲအဘဲ, ဘၣ်မံဘီ အတိၤလၢသၢခါအံၤ နပာ်ယၤလၢ နဖျိးကၠိဂီၢ်ဒ်န့ၣ်တကိးကဲလၢၤဘၣ်, ဘၣ်ချံအိၣ်ပှဲၤဖျၢၣ်လီၤနီၤ, ကိးလီၤဒ်နီၤ ကိးလီၤဒ်နီၤ, ကိးလီၤဒ်နီၤ, ကနၣ်ကနၣ်, ကွၢ်နမူရၣ်, နမူတဲနကရၣ်, အိၣ်လီၤထံမိၢ်သးဖံလၢ, ဝ့ၢ်ဝ့ၢ်ဝ့ၢ် အိၣ်လီၤ, နမူတံၢ်, တူလၢသၢခါရၣ်, ကဲကဲပယီၤဒ်သိးမိၢ်ဆါငါန့ၣ် ဝံၤပာ်ခံအိၣ်ဒိၣ်ဒူၣ်လီၤ, ဒိၣ်ဒိၣ်ဖးဒိၣ်လီၤ, ချံက့ ချံကရၣ်အံၤ ခွါအံၤဒ်လၢလၢ လၢလၢ ချံကရၣ်အံၤ, နီၢ်ဝဲဒၣ်တိၢ် နဲနဲပျး ဒၣ်လၢနယဲတဲပရ့သးလၢနယဲ, တဲယကွၢ်ကွၢ်အံၤ ကွၢ်ကွၢ်အံၤဖးဒိၣ်ယဲနကယၤလီၤ နီၤ, နဲကၠူမ့ၢ်ထီလၢန့ၣ်, ယကယၤတိၢ်ယဲ, ယၤတိၢ်ယဝဲတိၢ်လဲၣ်တိၢ်လံနီၤ, မၤသးယဲလီၤပျး, မၤတံၢ်ဘ့ၣ်တံၢ်ဘ့ၣ်သးသ့ၣ် လၢတိၢ်န့ၣ်က့, ဆံးတၢ်ဘၣ် ဆံးတၢ်ဘၣ်အံၤ, လၢတိၢ်လၢတိၢ်, ဘၣ်ချံယဲအံၤ, လၢဘၣ်, အီလံနီၤ ယၤသးလံဧါ, ဝဲဘဲကၢ, ဘဲထံလၢညါ, ကဝဲဒီး နလၢပအံၤဒီးခဲဘျီဝဲ, နမိၢ်အဘဲရၣ်ဖး, နဃုက့ၤမးဘၣ်လၢၤဘၣ်, နကွၢ်မး နညါက့ၤကီဘၣ်လၢၤနီၤ, ကအီၣ်တဘျီ နနဲနဲထီၣ်ယါအံၤန့ၣ် တီတီ မၤဝဲအီၣ်မ့ၢ် အီၣ်စုခံဘၣ်လဲၣ်ယဲလၢပၢ်မး, နတၢ်ချံအိၣ်ခံဖျၢၣ်အီၤ, ချံအိၣ်ခံဖျၢၣ်, တတိၢ်ခံဖျၢၣ် ဘဲစတဲယၤဘၣ်, အိၣ်ဒံးထဲဂီၤလၢနခါအိၣ်ဒံးဧါ, အီၣ်ပျးပထးဝဲနၢ်ယဲ, နီၢ်ဘဲဘဲ, မ့ၢ်ဖျိန့ၣ်, တဲယၤလဲၣ်, တဖျၢၣ်တဂၤလီၤ. တဲဖံဒါ နကွၢ်ကွၢ်လၢယအီၣ်ပျဲနၤအံၤ နဆှၢက့ၤ, ဖံဒါ နကွၢ်ကွၢ်လၢယအီၣ်ပျဲနၤအံၤ နဆှၢက့ၤ, ဘဲတံၢ်နီၤ, ဒီးအဘ့ၣ်လိၤန့ၣ်အိၣ်ယဲဒီး ကဲထီၣ်ဒီးဘဲတံၢ်, ဘဲမ့ၢ်တဘဲလဲၣ်နီၤ, ဘဲ, ဘၣ်လံခါအိၣ်ဒံး, အိၣ်ဒံးဖျဲၣ်လံ, နခါဒံးအိၣ်လၢၤဘၣ်, အိၣ်လၢတၢ်ယဲ အိၣ်ဝဲ လၢခီတၢ်အိၣ်န့ၣ်ဖျၢၣ်န့ၣ်, အချံအိၣ်လွံၢ်ဖျၢၣ် လၢတၢ်တခီအံၤန့ၣ်, တၢ်တခီချံအိၣ်လွံၢ်ဖျၢၣ်, လၢတခီဒ်ကဘၣ်ဝဲဖျၢၣ်လဲၣ်. လၢခါန့ၣ် အကပိာ်ကနၣ်လီၤထံအံၤ, ယၤ, အံၤ, အံၤ, တတိၢ်န့ၣ်, တတိၢ်န့ၣ် အချံခံတိၤဘၣ်ဒီး, ပျးဘၣ်လၢန့ၣ်, ပျးဘၣ်လၢန့ၣ်, ပျးလၢန့ၣ်, တၢ်န့ၣ် လွံၢ်တိၢ်လံနီၤ, လဲၤခါဒံးဒံး, ယၤ, ယၤကနၣ်ဘၣ်မ့ၢ်လၢ အမ့ၢ်လၢ, နီၢ်ဘဲအတဲ, အချံလၢအံၤ, အီၣ်လွံၢ်တိၢ်လံန့ၣ်, လွံၢ်တိၢ်, ယဲၢ်တိၢ်, ဃုတိၢ်, အချံအိၣ်ဃုတိၢ်, ဘ့ၣ်ဘ့ၣ်, နတဲကွၢ်နုၢ် နဲၣ်ပၠးက့ၤဖံဒါ နတဲဝဲ, ဖံဒါတၢ်န့ၣ်ဝံၤတၢ်မး, အဆူၣ်ဒိၣ်မးဒံးဘၣ်ညါကွၢ်ကဲ, တၢ်ဂ့ၤနီၤ.